တဝါသးဝါဒီး နတတဲလၢနီတဘျီဒီး နအိၣ်ခိးက့ၤမနုၤဒ်လီၤ. ဒီးသုဟဲလၢာ်လံဧါ, သုပှၤကညီအိၣ်ပှဲၤလၢ်. ဒီးတဝီပူၤပှၤကညီအိၣ်ပှဲၤအံၤလီၤမး တဝီသးပှၢ်. ဒီးဖါကံၣ်ဃ့တဂၤန့ၣ်မး တထံၣ်ပၢၢ်ထီၣ်ဒံးမး. လၢသးပှၢ်တဲဖါကံၣ်ဃ့အဆဲးယီၢ်ဂၤန့ၣ်. ဒီးတၢ်ဆဲးယီၢ်ဂၤန့ၣ် တထံၣ်ပၢၢ်ထီၣ်တဘျီမ့ၢ် အလဲၤဘီက့ၤမုၢ်ဖဲလဲၣ်. တဝီသးပှၢ်တၢ်ဂၤန့ၣ် နဟါန့ၣ် ပဘူၣ်စၢၤတၢ်ဒီးဒ်တဖိ. ဒီးတၢ်ဖံဂၤအဝဲ ကမ့ၢ်ဘၣ်မ်ကကွၢ်ပှၤတဂၤန့ၣ် ဒီးတၢ်အိၣ်ဖှိၣ်ဂ့ၢ်ကျိၤခါ ယဆိကမိၣ်ဒီးအကလဲၤလိာ်သးမး. အိၣ်ဖှိၣ်မနုၤဂ့ၢ်ကျိၤလဲၣ် ကလၢဖါကံၣ်ဃ့ဟီ. ဒီး ဖါကံၣ်ဃ့အဒီယံၢ်ပှၤကအိၣ်ဖှိၣ်ဒီး မၤမတၤဒ်လီၤ. ဒီယံၢ်ဝဲလဲၣ် လၢဟံၣ်တံာ်တာ်ယဲဝဲ. ယတတဲလၢၤဘၣ်တၢ်အံၤ တၢ်တံာ်တာ်ဂ့ၢ်ကျိၤန့ၣ်ထီမး. ဖါကံၣ်ဃ့ဟဲတုၤလံဒုး ဘၣ်စးထီၣ်လီၤနီၤ. ယကတဲဘၣ်သးသု တၢ်ဂ့ၢ်တၢ်ကျိၤခါဒုးအရ့ဒိၣ်မးမးနီၤ. ကဲထီၣ်ပှၤကညီဖိဒုး ပဘၣ်မၤလီၤ. ဝဲတဲတဲဟီ ဖါကံၣ်ဃ့ဟဲတုၤလံ. ဒီးဟဲတုၤလံန့ၣ် ယသ့ၣ်ညါ လၢယကတဲတၢ်န့ၣ် သုကနၣ်မ့ၢ်ထံနီၤကိးဂၤဒဲး, တၢ်ခါမၤသးအရ့ကဒိၣ်ဘၣ်ယၤက့ၤ. ဒီးသုဘၣ်ကရီညီတဘၢဘၢန့ၣ် ဘၣ်မနုၤလဲၣ် ကိးအိၣ်ဖှိၣ်သုတခီတဘျီဒီး အအံၤမ့ၢ် တၢ်ကလုၢ်ဟဲလီၤလၢတၢ်ဖီခိၣ်န့ၣ် ယလဲၤအိၣ်ဖှိၣ်ဖဲမဟါတီၤန့ၣ် ပှၤ သုးဖိသံၣ်ဖိလၢ ဘၣ်မူဘၣ်ဒါခိၣ်နၢ်ဒူၣ်တဖၣ်န့ၣ် တဲလီၤဝဲဒၣ် ကဘၣ်လဲၤကဲသုးမ့ၢ်နီၤ တဟုတဂၤနီၤကိးဂၤဒဲး. ဟံၣ်တဖျၢၣ်န့ၣ် မ့ၢ်အိၣ်ပိာ်ခွါခံဂၤသၢဂၤ ကဘၣ်လဲၤတဂၤမ့ၢ်နီၤ. တအိၣ်နီတဂၤဘၣ်သ့ၣ်ဒုး ဘၣ်လဲၤလီၤတဂၤန့ၣ်. တအိၣ်နီတဂၤသးလဲၤကဲလီၤတဝီသးပှၢ်. သုအိၣ်ဒီးဟံၣ်ဖိဃီဖိဒုး သုဝၤကဘၣ်အိၣ်ဝဲ. ဒီးဝၤအိၣ်ဒီးဝၤလဲၤမၤတၢ်ဒီးတဝီသးပှၢ်မး. ဝၤမ့ၢ်လဲၤမၤတၢ်ဒီး နဘၣ်မၢလီၤကွံာ်ဧါ. ခဲမုၢ်ဆ့ၣ်န့ၣ် လၢဂီၤဂီၤန့ၣ် ပှၤလိၣ်ဘၣ်ပှၤညီလံန့ၣ် ဟဲအိၣ်ဖှိၣ်ဒီးဖဲတၢ်လီၢ်လိၣ်အံၤကိးဂၤဒဲး. ဒီးတဝီသးပှၢ်ပဝၤသးပှၢ်လံဒီး ဘၣ်လဲၤဒံးဧါ. သးပှၢ်နာ်က့ၤသ့ၣ်အထီၣ်တကံၤခိၣ်မ့ၢ်ပာ်န့ၣ် ဘၣ်လဲၤကိးဂၤဒဲးလီၤ. မ့ၢ်ကဲတဝီသးပှၢ်နၤနာ်က့ၤ ဘၣ်လဲၤယံၤ. ယလဲၤသ့ဝဲလဲၣ်, ယမ့ၢ်လဲၤဘျီမတၤတဂၤကအိၣ်ကွၢ်ထွဲနသုလီၤ. ယလဲၤသ့ဝဲလဲၣ်နၤ. မ့ၢ်တၢ်တဝီသးပှၢ်ကွၢ်ထွဲနၤယဖိယမါယနီၤ. နတဘၣ်ကိၢ်ဘၣ်ဂီၤဘၣ်, နမံၤနဖိနမါန့ၣ် တဝီသးပှၢ်ကွၢ်ထွဲမူဒါလၢပှဲၤလီၤ. မ့ၢ်ဒီးတဝီသးပှၢ်, တၢ်လၢသုးမ့ၢ်ကွၢ်က့ၤမးဒီး. ဟးကံၣ်ဃ့နၤန့ၣ် နတလိၣ်ဘၣ်တဲထီၣ်တၢ်ကဲန့ၣ်ဘၣ်, နကဘၣ်လဲၤလီၤတံၢ်လံနၤန့ၣ်. မ့ၢ်ဒီး နၤနကဲသုးလဲၣ်. ကဲသုးန့ၣ်မ့ၢ် တပျံၤကျိၤဝဲဒၣ်, တပျံၤဝဲကျိၤတၢ်ခးဝဲဘၣ်ဝဲသံဒီး, တဝီသးပှၢ်ယဲယကဲသုးဘူၣ်ဘၣ်. နကဲသုးတဘူၣ်သ့ဝဲလဲၣ်နၤ, နကဲပိာ်ခွါဒီဂၤညါ နလိၤကံၣ်ဃ့ပာ်ဒီး, နတပာ်ဘၣ်သ့ဝဲလဲၣ်. ယမ့ၢ်ကဲပိာ်ခွါဒီး ယလိၤမ့ၢ်ကံၣ်ဃ့ယၤန့ၣ် ယလဲၤလၢ်ထးလံ. ကံၣ်ဃ့လီၤမူန့ၣ်မၤဘၣ်ဝဲ. ဒီးပကံၣ်ဃ့နာ်က့ၤ တမ့ၢ်ပကံၣ်ဃ့လၢ ပကကဲသုးဂီၢ်ဧါ, မ့ၢ်ပဒူပကိးဧါ, ပကံၣ်ဃ့ဒၣ်ပကွၢ်က့ၤပကစၢ်မၤကံၣ်ဃ့အီၤယၤလီၤ. ကဲန့ၣ်ဒီး, ကံၣ်ဃ့တဂၤ နတဘၣ်တဲထီထီၣ်တၢ်ယဲန့ၣ်တဂ့ၤ. မ့ၢ်ယဲန့ၣ် တဝီသးပှၢ် ပမ့ၢ်လဲၤကဲသုးန့ၣ် ပတဖီၣ်ကျိဘၣ်တန့ၢ်ယၤ. ကျိမုၢ်ဃ့ခိၣ်န့ၣ် ဟ့ၣ်ဒုးယၤတခိၣ်ဧါ. ဟ့ၣ်ဒုးယၤတခိၣ်ယဲ, မ့ၢ်သးခးကျိလၢယဲ, ခးကျိဘၣ်အံၤဧါ, အဲဝဲ, မ့ၢ်ဧါ, ယဲခးဘူၣ်ဘၣ်, ခးဘူၣ် ဘူၣ်ဘၣ်. ဝဲနတဘၣ်ဟးတဲဝဲယဲန့ၣ်ဘၣ်နီၤန့ၣ်, ကျိန့ၣ်မ့ၢ်လီၤဘၣ်ခးမးနဘၣ်ခးနဟါ, လီၤဘၣ်မူဒါပူၤဘၣ်နဟးခးတၢ်မူယဲန့ၣ် ပှၤအဲၣ်က့ၤဘၣ်, ပှၤကဲသုးသ့ၣ်အိၣ်ဒီးတၢ်သိၣ်တၢ်သီယဲနဟါ, နကဟးခးတမူယဲန့ၣ် ကဲထီၣ်ဘၣ်. တၢ်သိၣ်တၢ်သီနာ်က့ၤ တဝီသးပှၢ် မ့ၢ်ယဲဒ်တဲနၤတတီလီၤ, ယကဲသုးဘၣ်, တၢ်သံ, တၢ်လၢပှၤလဲၤကဲသုးလံဘျီန့ၣ် ပှၤတဘၣ်ပျံၤလၢၤတၢ်သံလၢၤဘၣ်, ဘၣ်ပာ်လီၤသးတၢ်အုၣ်တကျိၤလီၤ. မ့ၢ်ဝံၤဒီး ဘၣ်မၤလၢပှဲၤမူဒါမး, နထံကီၢ်ကလုာ်အဂီၢ်မ့ၢ်ဧါ, နဘၣ်လဲလီၤဒီးနသးတမူ, နလဲၤပျံၤတၢ်သံယဲန့ၣ်, နဒုးအီထံဒုးအီကီၢ်ကန့ၢ်လၢၤ. ဒီးဒၣ်ဝဲ တဝီသးပှၢ် တခိးကံၣ်ဒုၣ်ဝဲဒၣ်လဲလံ, နခိးကံၣ်ဒုၣ်ဝဲနလဲအီၤနီတဘျီလဲၣ်, မ့ၢ်ပျံၤတၢ်သံဒိၣ်ဘၣ်န့ၣ် က့ၤကူထီၣ်နမါနံၣ်န့ၣ်. မ့မ့ၢ်တဝီသးပှၢ်, မ့ၢ်တၢ်ခါန့ၣ်ဒ်ယမၤဘူးဝဲ, မၤဘူးတၢ်ခါန့ၣ်ဒ်. အကံၣ်ဃ့ ယတဲဒၣ်န့ၣ် နတဘၣ်မၤဒ်သိးဖိသၣ်တဂ့ၤ, မ့ၢ်ဖိသၣ်တၢ်လိာ်ကွဲဘၣ်. ဒ်သိးယတဲနၤန့ၣ် နကဘၣ်မၤလၢပှဲၤလီၤ. ကဲကိးဂၤဒဲးနဟါ, တၢ်လိၣ်တဲတမ့ၢ်အိၣ် ကဆိးကတ့ၤတအိၣ်လၢၤဘၣ်မး, တၢ်ဂ့ၢ်ဝဲန့ၣ်လီၤမးနီၤ, အရ့ဒိၣ်ကဲအူန့ၣ်. မ့မ့ၢ်တဝီသးပှၢ်, ကပတုာ်ဝဲဒၣ်ဖဲလီၤနီၤ. ခဲဂီၤန့ၣ် သုဖိသုမါ, တဲတၢ်ပိာ်စဲးဖိ အဝဲသုမါ, သုဝၤဒိၣ်န့ၣ်မၢလီၤဝဲနဟါ. မ့မ့ၢ်ဟံၣ်ဖိဃီဖိန့ၣ် တၢ်ဘၣ်ကွၢ်ထွဲန့ၣ် ယကဟံးမူဒါ, ကဲန့ၣ်လီၤနီၤ, အီၤဒဲး, ကဲန့ၣ်လီၤ, ဟးကံၣ်ဃ့, ယမၢလီၤနၤန့ၣ်နီၤ, မ့ၢ်ပျံၤတၢ်န့ၣ် ကူဒီးမၤမံမ့ၢ်ဧါ, နမ့ၢ်ပျံၤတၢ်ဒုးနဘၣ်ကူဝဲ, မၤကလိာ်ကလံ ဒီးထူလၢပၢ်, နထုးထီၣ်ကူလၢယနံၣ်အီၤဘၣ်လီၤ. နတၢ်တဲအါတဂ့ၤ, ယကကူဆိတနံၤညါအံၤလီၤ. ဒီးတနံၤညါအံၤအဘၣ်မတၤလီၤ, နဘၣ်ကူအီၤလၢယနံၣ်န့ၣ်. ယကူထီၣ်နနံၣ်န့ၣ်, ယကစၢ်တၢ်ဂ့ၤလီၤ, ဘၣ်ဆၢနၤဘၣ်စးတဂ့ၤ, ယကလဲၤလီၤကကယလဲၤ, ပှၤဒီဒူၣ်ဒီထၢ ယမဲာ်သး ယကလဲၤဆိလၢ အဝဲတဝီသးပှၢ်အိၣ်ဒံးနဟူဧါ. ပှၤတဂၤမၤဟီၣ်တၢ်လၢ ဘၣ်လီၤ. ဒီးပၢ်နကလဲၤဖဲလဲၣ်, ဂီၤဂီၤသီသီ နကူအီၤလၢမိၢ်မိၢ်နံၣ်အီၤ. စးတဂ့ၤဖိနီၤ, နဘၣ်ဆၢဒီးသုဘၣ်. တၢ်အံၤပၢ်ကူထီၣ်နံၣ်နသ့ၣ်ညါ, ပၢ်ကစၢ်တၢ်ဂ့ၤလီၤ. ဘၣ်မနုၤပၢ်ဘၣ်ကူထီၣ်လဲၣ်, ပၢ်ကူထီၣ်လၢနပူၤဂီၢ်သ့ၣ်တၢ်လီၤ. ဒီးပၢ်ပူၤဂီၢ်ဒီး နဘၣ်ကူအီၤလၢနံၣ်အီၤဒီးကၢ်လီၤ. ပၢ်, လၢညါလၢညါတထံၣ်နကူနံၣ်နီတဘျီဒီး နကူအီၤလၢခါခါန့ၣ်အီၤဒီး တၢ်ဂ့ၢ်အရ့ဖးဒိၣ်ညါ. မ့ၢ်တဒိၣ်ဘၣ်ဒီး ပၢ်ကကူဝဲလဲၣ်. နဒုးကးယကးထီဒါတဂ့ၤလၢန့ၣ် ပှၤကလဲၤလၢပၢ်မဲာ်ညါလီၤ, ပၢ်ကလဲၤဆိဒံးနီၤ. မ့ၢ်ပၢ်. ဝဲကဲတၢ်မိၢ်တၢ်ပၢ်အံၤ ဘၣ်စံၣ်လီၤဆိလၢပှၤမဲာ်ညါမးမးလီၤ. တစံၣ်လီၤဆိဘၣ်ဒီး မံၤတဂ့ၤက့ၤဘၣ်လၢပှၤလီၢ်ခံကၤရၤကၤရၤ, တၢ်တဂၤဒီးတဂၤဒုး အိၣ်ဒီးဟံၣ်ဖိဃီဖိ တၢ်ကီတၢ်ခဲဒုးကအိၣ်က့ၤ, အိၣ်ခိးကစီၤ ပၢထီၣ်ဝဲပ့ၢ်ပျၢ် တဝီသးပှၢ် ဟဲဒ်လံ, နတၢ်တဲတၢ်န့ၣ် မၤလၢပှဲၤလီၤ. နတၢ်လဲၤလိာ်ကမၣ်သးကလီၤ. လိာ်ကမၣ်သးယဲလီၤ တဝီသးပှၢ်. ဒီးမဟါဃီဒုး နပၢၢ်ထီၣ်လၢပှၤလီၢ်ခံဒီး တနံၤညါနပၢၢ်ထီၣ်ဆိလၢပှၤမဲာ်ညါကလီၤ. ပှၤတဟဲနီတဂၤဒံးဒီး ဒီးပဘၣ်ဟဲဆိဝဲတဝီသးပှၢ်, ပဟဲလၢပှၤလီၢ်ခံလီၤ ပမ့ၢ်စးဝဲယၤ ပဟဲကူဒီးနံၣ်လီၤ. တဂၤမ့ၢ်နဟဲကူလၢနံၣ်လဲၣ်. ဒီးနၤလီၤတမ့ၢ်အီၤ တဝီသးပှၢ် နမၢယၤန့ၣ်. ကမၢဒီးနၤဆံးယံာ်လဲၣ် ဟဲကူနံၣ်န့ၣ် ကမၢလၢနလဲၤကဲသုးမ့ၢ်ဧါ ယတဲလီၤတၢ်အိၣ်ဖှိၣ်မး. ဒီးတဝီသးပှၢ်, ဘၣ်ဆၢလၢသုးန့ၣ်ဒီး ယတဲနၤယကဲတဘူၣ်ဘၣ်ဒီး ယတဲနၤယပျံၤတၢ်ဒီး ဒီးနပျံၤတၢ်ဒီး နဟဲကူပျဲယၤလၢနံၣ်အီၤ အခီပညီဒ်လဲၣ်နဒၣ်အံၤ. ဒီးတဝီသးပှၢ် နတဲမး, မ့ၢ်ပျံၤတၢ်န့ၣ် က့ၤကူထီၣ်မၤနံၣ်န့ၣ်မ့ၢ်ဧါ, ဒီးတဘၣ်လဲၤကဲသုးလၢၤဘၣ်မ့ၢ်ဧါ. အါ, ပှၤဖိတဂၤမးလိၣ်ကတိၤနၤဝဲ. လိၣ်ကတိၤဝဲတဝီသးပှၢ်, ယမၤလၢ တဝီသးပှၢ်တၢ်ကလုၢ်တၢၢ်လဲၣ်. ကဲထီၣ်ဘၣ်, ကဲထီၣ်ဘၣ်, တဝီပူၤပှၤမ့ၢ်အိၣ်ဒ်သိးနၤ ယဲၢ်, နကဘၣ်ကဲပှၤက့လဲၣ်.